ယတမူတကိးဘၣ်လၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်နီၤလၢ RFA အတၢ်ကစီၣ်တခါ ဒ်ညီနုၢ်အသိးလီၤ. ယတဲနီၤ ပယီၤအတၢ်ကစီၣ်န့ၣ်ဒီး ယဖးပယီၤကျိာ်တဘၣ်ဘၣ်. အဃိန့ၣ်ဒီး တၢ်တဂီၤညါအံၤ သကိးတဂၤလီၢ်လီၢ်လီၤ. အဝဲဒၣ်မၤစၢၤကဒီးယၤ ပယီၤကျိာ် အဝဲဒၣ်ဒုးကဲထီၣ်ဝဲဒၣ်လၢ ပှၤကညီအကျိာ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤနီၤ. ကဲ တၢ်ကစီၣ်အခိၣ်တီန့ၣ် တဲဝဲဒၣ်ဒ်အံၤ, မုံရွာ ဝ့ၢ်ခိၣ် တၢ်ပာ်ဖျါထီၣ်အမူး တၢ်ခးလီၤသးကဲထီၣ်. တၢ်ဂ့ၢ်ဝဲန့ၣ် ကဲထီၣ်ဝဲဒၣ်သးလၢ မုံရွာ, မုံရွာတကပၤ, ဒီးတဲဝဲဒၣ်ဖဲတၢ်တနံၤန့ၣ် အိၣ်ဒီးတၢ် ပှၤမၤမူးမၤပှဲၤအိၣ်ဝဲဒၣ်တခါ, ဘၣ်ဆၣ်သနာ်က့ တဲဝဲဒၣ်ဖဲပှၤမၤမူးမၤပှဲၤအဆၢကတီၢ်ခါန့ၣ် တၢ်ခးလီၤသးကဲထီၣ်ဝဲဒၣ်န့ၣ်လီၤ. မ့မ့ၢ်လၢမုံရွာ မ့မ့ၢ်လၢစကဲတပၤဒီး ပသ့ၣ်ညါလီၤနီၤ, လၢန့ၣ်တပၤဒီး အါတက့ၢ်လၢပယီၤကဒဲကဒဲ အသူဝဲသ့ၣ်ဟူးဂဲၤ အိၣ်ဝဲဒၣ်ဒီး PDF သ့ၣ်တဖၣ်အါဒၣ်တၢ်တက့ၢ်. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် စကဲကီၢ်ခီ မုံရွာဝ့ၢ်ဖီခိၣ် September 26 သီအနံၤအံၤ, 26 သီဒီး ခီပညီဖဲမဟါတနံၤနီၤ, 26 သီအနံၤအံၤ တၢ်မၤဝဲဒၣ် တၢ်ပာ်ဖျါထီၣ်သး ထီဒါသုးမီၤစိရိၤမူးပူၤ သုးကီၣ်ကးကရၢသုး ဒီးကမျၢၢ်တၢ်ဒီသဒၢသုး လၢအဟံးန့ၢ်ဝဲကမျၢၢ်တၢ်ဘံၣ်တၢ်ဘၢတဖၣ် ခံဖုအဘၢၣ်စၢၤ တၢ်ခးလီၤသးကဲထီၣ်ဝဲဒၣ်န့ၣ် ပှၤပာ်ဖျါထီၣ်သးစံးဝဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဖီလာ်, တၢ်ဂ့ၢ်န့ၣ်ကဲထီၣ်ဝဲဒၣ်သးဖဲမဟါတနံၤနီၤ, တၢ်လီၢ်ခီန့ၣ်ဒီး စကဲကီၢ်ခီ မုံရွာဝ့ၢ်ခိၣ်တဲဝဲဒၣ် လၢစကဲတကပၤ, အဃိသတးန့ၣ်န့ၣ် တဲဝဲဒၣ် ပှၤမၤဝဲဒၣ်မူးတခါအံၤန့ၣ် တဲဝဲဒၣ်လၢ တၢ်ပာ်ဖျါထီၣ်သးထီဒါသုးမီၤစိရိၤအမူး, အဝဲန့ၣ်လိၤလိၤလီၤ, တက့ၢ်တကိၢ်ဘၣ်, တဲလိၤလိၤလီၤ, ပာ်ဖျါထီၣ်သးမူးတခါအံၤဒုး အိၣ်ဒၣ်တၢ်လၢ ပမၤတၢ်ထီဒါပယီၤသုး အမူးလိၤလိၤမ့ၢ်လီၤ. အဃိသတးဒီးန့ၣ် တဲဝဲဒၣ် တၢ်ကစီၣ်ခိၣ်တီဖီလာ်န့ၣ် တဲဝဲဒၣ်လၢမၤဝဲဒၣ်အခါန့ၣ်ဒီး သုးကီၣ်ကးကရၢတဖုန့ၣ် တဲဝဲဒၣ်ဟဲပၢၢ်ထီၣ်ဝဲ, ဒီးနဟဲပၢၢ်ထီၣ်လၢ PDF အကျါဒုးဒီးနဒွးဘၣ်လီၤဝဲန့ၣ်, ခးလီၤဝဲဒၣ်သးထံၣ်န့ၣ် အဝဲန့ၣ် ပှၤလၢအအိၣ်လၢ တၢ်လီၢ်ဖဲန့ၣ်တဂၤ အဝဲဒၣ်ပာ်ဖျါထီၣ်ဒုးသ့ၣ်ညါဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ် ဒ်အံၤ, မုံရွာတၢ်ပာ်ဖျါထီၣ်သးအံၤ မ့ၢ်ဝဲဒၣ် ပှၤပာ်ဖျါထီၣ်သးအခိၣ်, ပယီၤကိးဝဲဒၣ်လၢ ဆန္ဒပြ အခိၣ်, ခေါင်းဆောင်, ပှၤဝဲန့ၣ်အမံၤဝဲဒၣ်လၢ ကိုဝင်းမုန်နိုင်, ကိုဝင်းမုန်နိုင်, ကိုဝင်းမုန်နိုင်တဂၤအံၤန့ၣ် ဒ်အဝဲဒၣ်မ့ၢ်ဝဲ ပှၤပာ်ဖျါထီၣ်သးအခိၣ် ဒီး PDF ဖဲန့ၣ်စ့ၢ်ကီး, အသးပှဲၤထီၣ်ဝဲဒၣ် 27 နံၣ်တဲဝဲဒၣ်, 27 နံၣ်အိၣ်ဖျဲၣ်ဆၢက့ၤအမုၢ်နံၤ အတၢ်ပနီၣ်, အဃိသတးန့ၣ် တဲဝဲဒၣ်တနံၤအံၤ တၢ်ပာ်ဖျါထီၣ်သးအဆၢကတီၢ် သုးကီၣ်ကးကရၢသုးဖိ ဟဲဒီးဝဲ ဟဲဒီးဝဲဒၣ်သိလ့ၣ်ယိယိဖိ လၢပှၤသူဝဲလၢဟံၣ်အဂီၢ် ဟဲတုၤဒီးတၢ်ခးလီၤသးကဲထီၣ်ဝဲဒၣ်န့ၣ် မုံရွာကမျၢၢ်ပှၤပာ်ဖျါထီၣ်သးပၢဆှၢတၢ်ကမံးတံာ် ကိၣ်သါကၠီၤအူစံးဝဲန့ၣ်လီၤ. ပယီၤသုးအတၢ်ဟဲတဘျီညါအံၤ ဆိကမိၣ်သး အကနၢဘၣ်တၢ်တမံၤမံၤ, အမ့ၢ်တနၢဘၣ်ဘၣ်န့ၣ် ယဆိကမိၣ်သးလၢလီၤတံၢ်လီၤ အတဟဲပၢၢ်ထီၣ်ဘၣ်. အဝဲဒၣ်ခီဖျိလၢအနၢဘၣ်တၢ်အဃိသတးန့ၣ် ယဆိကမိၣ်သးလၢသ့ၣ်ညါဝဲဒၣ် တနံၤညါအံၤဒုး ကိုဝင်းမုန်နိုင် 27 နံၣ်တဂၤအံၤန့ၣ်ဒုး အ birthday ဒီးမၤဝဲဒၣ်တၢ်မူး မၤဝဲဒၣ်မူး မၤဝဲဒၣ်ပှဲၤဖဲန့ၣ်န့ၣ်, အဃိသတးဒီးန့ၣ်ဒီး ပယီၤသုးတဖုန့ၣ်ဒုး တိာ်ပာ်ဝဲဒၣ်လၢ ယဆိကမိၣ်သးတိာ်ပာ်လၢကအီၣ်ဘၣ်လီၤ. ဟဲန့ၣ်တဟဲလၢသုးကါဘၣ်, ဟဲဘံၣ်ဟဲဘၢဝဲဒၣ် မၤဝဲဒၣ်လၢကမျၢၢ် ပှၤသဝီဖိသ့ၣ်တဖၣ်အကါ တဲဝဲဒၣ်ဒ်န့ၣ်, ဟဲဝဲဒၣ်လၢပှၤကမျၢၢ်သ့ၣ်တဖၣ်န့ၣ်အကါ, အဝဲန့ၣ်ဘၣ်တၢ်ပာ်ဖျါဝဲဒၣ်လၢ ကိၣ်သါကၠီၤအူ အဝဲဒၣ်ကဲဝဲကမံးတံာ် လၢပှၤမၤမူးမၤပှဲၤတဘျီညါအံၤ အခိၣ်န့ၣ်လီၤ. အဝဲဒၣ်ပာ်ဖျါထီၣ်ဝဲဒၣ်ဒ်န့ၣ်, ဝံၤဘျီန့ၣ် တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ, မုံရွာကမျၢၢ်ပှၤပာ်ဖျါထီၣ်သးအခိၣ် ကိုဝင်းမုန်နိုင် အိၣ်ဖျဲၣ်ဆၢက့ၤမုၢ်နံၤ တၢ်ပနီၣ်အဃိ ပပာ်ဖျါထီၣ်သးလၢဝ့ၢ်ပူၤ, အဝဲအံၤန့ၣ် ယဆိကမိၣ်သးကမ့ၢ်လၢကိၣ်သါကၠီၤအူစံးဝဲဒၣ်လီၤ. ခီဖျိလၢတဲဝဲဒၣ် ပ ပခိၣ်န့ၣ်သ့န့ၣ်နီၤ တဲညီတၢ်ကတိၤလၢလၢ ပသရၣ်ပခိၣ် ကိးဝ့မိၢ်နၤတဂၤအံၤန့ၣ် အအိၣ်ဖျဲၣ်ဆၢက့ၤအမုၢ်နံၤအဃိန့ၣ် တဲဝဲဒၣ်နီၤ ပမၤတၢ်ပနီၣ်တၢ်ပာ်ဖျါထီၣ်သးလၢဝ့ၢ်ပူၤ ဆဲးလၢဝ့ၢ်ပူၤလီၤ. ဝံၤဘျီန့ၣ် အိၣ်ဖျဲၣ်ဆၢက့ၤအမုၢ်နံၤအဃိ ပပာ်လၤပာ်ကပီၤအီၤ ဒီးပမၤ ဝံၤဘျီန့ၣ် ပကိးသတြီထီၣ် ကိးသတြီထီၣ် ကတိၤလီၤတၢ်လၢကမျၢၢ်မဲာ်ညါ တဲဝဲဒၣ်ဒ်န့ၣ် ဒီးလီၤတံၢ်လီၤ ပှၤမၤမူးမၤပှဲၤဒ် ဘၣ်အိၣ်ဒီးတၢ်ရဲၣ်တၢ်ကျဲၤ ကကနၤနၤလီၤ. တၢ်ကဲ leader လၢဘၣ်တၢ်ပာ်လုၢ်ပာ်ပှ့ၤအီၤတဂၤက့ဒီး အဃိသတးဒီးန့ၣ် တဲဝဲဒၣ်လၢကိးသတြီထီၣ် ကတိၤလီၤတၢ်လၢပှၤကမျၢၢ်မဲာ်ညါ ဝံၤဘျီန့ၣ် တဲဝဲဒၣ်ကတိၤလီၤတၢ်တကၠိဖိ ဖဲန့ၣ်ခါန့ၣ်လီၤ တဲဝဲဒၣ်တဲတၢ်လွဲၤတကုာ်ဖိဒံးလီၤ သိလ့ၣ် ဒီးဟံၣ်တခိၣ်ဟဲတုၤ ဒ်သိးဒီးယတဲမုၢ်ကီၢ်န့ၣ်နီၤ ကမျၢၢ်အသိလ့ၣ် ကမျၢၢ်အကါတဘ့ၣ်တခိၣ်ဟဲတုၤဝဲဒၣ် ဒီးတဲဝဲတၢ်ခးလိာ်သး ကဲထီၣ်ဝဲဒၣ် လၢခံကပၤကဲထီၣ်နါခါယါခးန့ၣ်လီၤ. တၢ်ဘၣ်ဒိဘၣ်ထံးဒုး လီၤလီၤဆဲးဒုး တၢ်တအိၣ်ဒံးဘၣ် တဲဝဲဒၣ်ဒ်န့ၣ် ဒီးတၢ်တခါန့ၣ် ယဆိကမိၣ်သးလၢကမျၢၢ်တၢ်ဒီသဒၢအသုး ဖဲန့ၣ်သ့ၣ်တဖၣ်နာ်က့ဒုး တယာ်ဝဲဒၣ်ကဘၣ်က့လီၤ. ယဆိကမိၣ်သးအဝဲတဒူၣ်လၢဟဲတုၤဒီး ဒီးလၢပၢၢ်ထီၣ်ထံကီၢ်ဒီး ပှၤခးအီၤတပျၢ်ဃီက့ဒီး အဃိသတးန့ၣ် ယဆိကမိၣ်သးအတၢ်န့ၣ် ယိၤတဲဝဲဒၣ် ဖဲၣ်ရူၢ်အခွါသ့နၤ အတၢ်ကူၣ်ထီၣ်ဖးလီၤန့ၣ် ဘၣ်လၢအတၢ်ကထူၣ်ဖျိးန့ၢ်အီၤနၤ မ့ၢ်တထူၣ်ဖျိးဘၣ်ဒီး ဆိကမိၣ်သးန့ၣ် ဟဲဒိးကမျၢၢ်ကါယါန့ၣ် ပှၤတသ့ၣ်ညါဘၣ်. အတၢ်န့ၣ် ပှၤသ့ၣ်ညါချုးန့ၢ်အီၤဒီး လၢဟဲတုၤဒီး တပံ တၢ်လဲၤတပုၢ်တသီၣ်ပံတသီၣ်နၤ ပုၢ်ဆံးလီၤသးပျၢ်ဃီဒီး နၤခးယၤခးလီၤဝဲဒၣ်သးထံၣ်န့ၣ် တဲဝဲခုၣ်လံလူဃီဒီး မ့ၢ်တၢ်ဘၣ်ဒိဘၣ်ထံးတဟိၣ်တပတီၢ်ဒုးတအိၣ်ဘၣ် တဲဝဲဒၣ်. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်တၢ်ခးလိာ်သးကဲထီၣ်အဃိနီၤ သဝီဖိတၢ်ဘၣ်ဒိဘၣ်ထံး အိၣ်တအိၣ်တၢ်ဃုသ့ၣ်ညါအီၤအဖၢမုၢ်န့ၣ် ကိၣ်သါကၠီၤအူစံးဝဲဒၣ်န့ၣ်လီၤ. အဝဲန့ၣ်ဒီး အလီၤနံၤတမျိုးက့ၤ ယဆိကမိၣ်သးလၢတိခိၣ်န့ၣ်ဒုး တိာ်ပာ်ဝဲဒၣ်လၢအီၤ နပှၤဖးဝဲအံၤနၤအံၤ နကဲပှၤထီဒါတၢ်အခိၣ်မ့ၢ်ပှၤစၢ်ဒၣ်ဘၣ်တၢ်အခိၣ် အဃိသတးန့ၣ် တနံၤညါယကလဲၤဒွံးနၤ ပယီၤန့ၣ်ဒုးဆိကမိၣ်သးတိာ်ပာ်ဝဲဒၣ်ကန့ၣ်လီၤ ကလဲၤဒွံးတၢ်ကိးတံၢ်ဒဲးလီၤ. လဲၤတုၤချုးဒွံးတၢ်ဘၣ် နၤဒွံးယၤဒွံး ပှၤဒွံးဆိလီၤဃီတဲဘၣ် ယဆိကမိၣ်သးစံၣ်ခီၣ်တထီဘၣ် နၤစံၣ်ယၤစံၣ်လီၤဘၣ်န့ၣ် တၢ်တၢ်ပီၣ်ထီၣ်ယဲန့ၣ်မ့ၢ်နီၤ အဃိသတးဒီးန့ၣ် အဝဲန့ၣ် ကိၣ်သါကၠီၤအူ အဝဲကဲဝဲဒၣ် ကမံးတံာ် ပှၤမၤမိၢ်မၤပှဲၤတဂၤအခိၣ်တဲဝဲဒၣ်န့ၣ်လီၤ. ဝံၤဘျီန့ၣ်ဒီး လၢအကတၢၢ်န့ၣ် ကွဲးအါထီၣ်ကဒီးဝဲတစဲးတဲဝဲဒၣ် ကိးဝံမိၢ်နၢၤ ဒ်အမ့ၢ်မိၢ်ယွၤကမျၢၢ် ပှၤပာ်ဖျါထီၣ်သးထီဒါသုးမီၤစိရိၤအခိၣ်တဂၤ အသိး ဖဲ 2021 ဖဲမဟိတနံၣ်လါအ့ဖြ့ၣ် 15 သီ အဝဲဒၣ်တၢ်ပာ်ဖျါထီၣ်သးလၢ မိၢ်ယွၤဝ့ၢ်ဖီခိၣ် ထီဒါသုးမီၤစိရိၤ ပာ်ဖျါထီၣ်သးအဖၢမုၢ် သုးကီၣ်ကးကရၢ တၢ်ဘံၣ်တၢ်ဘၢ လူၤဘျၢၣ်အီၤ ဒီးသိလ့ၣ်ဝံၤ ဖီၣ်ဝဲဒၣ်အီၤန့ၣ်လီၤ. ဝံၤ အလီၢ်ခံလၢတၢ်မူးတၢ်ရၤယဲၢ်ခါအဂီၢ် အဝဲဘၣ်လီၤဃိာ်ပူၤအနံၣ် 10 န့ၣ်လီၤ. တၢ်တခါအံၤတယာ်ဘၣ်လံ ယဆိကမိၣ်သး အဝဲဒၣ်ကိးဝံမိၢ်နၢၤပှၤ birthday ကစၢ်တဂၤအံၤ ယဆိကမိၣ်သးအခါခါအံၤဒုး ကအိၣ်လၢဃိာ်ပူၤလီၤသုနၤ အသီၣ်ဒုးသီၣ်ဘၣ်ယၤကန့ၣ်နီၤ ဘၣ်မတၤလဲၣ်တဲဖဲဖဲပှၤဖီၣ်လၢမဟိတနံၣ်ဒီး ဘၣ်လီၤတၢ်မူးတၢ်ရၤအနံၣ် 10 ညါ အကစၢ်ဒုး ယဆိကမိၣ်သးဒုးတအိၣ်ဘၣ် အဝဲန့ၣ်တိခိၣ်တခါ ယဆိကမိၣ်သးလၢအကစၢ်န့ၣ်တအိၣ်ဘၣ် ကအိၣ်လၢဃိာ်ပူၤ ပှၤမၤန့ၢ်အ birthday အဝဲန့ၣ်တိခိၣ်တခါ မ့မ့ၢ်ဘၣ်ဃီခံခါတခါန့ၣ် မ့ၢ်စံၣ်ဖျိးထီၣ်လၢတၢ်ဘၢၣ်တီၤဃီ စံၣ်ဖျိးထီၣ်ဘျီဟဲက့ၤမၤဘၣ် birthday ဃီ တၢ်ကစီၣ်ဒုးတဲဒုးတတဲဝဲဒၣ်လီၤတံၢ်လီၤဆဲးကကန့ၣ်ဘၣ် ဘၣ်ဆၣ်သနာ်က့ဒီးန့ၣ်ဒီး အဝဲန့ၣ်ဟဲဝဲဒၣ်လၢ RFA အတၢ်ကစီၣ်ပာ်ဖျါထီၣ်က့ၤဝဲဒၣ်လၢအလီၢ်ခံန့ၣ်လီၤ. အဝဲအံၤန့ၣ်ဒီး တမံၤဂ့ၤတလၢ်ဂ့ၤ ကဲဝဲဒၣ် ပယီၤသုးအတၢ်ဟူးတၢ်ဂဲၤတခါကဒီး လၢကဲထီၣ်ဝဲဒၣ်အသးလၢမိၢ်ယွၤ လၢစကဲတကပၤန့ၣ်လီၤ. အဃိသတးဒီးမ့ၢ်ဘၣ်တဲဒီးအလီၤနံၤဒီးအလီၤနံၤတမျိုးက့ၤ ကလဲၤခးပှၤကညီပှၤခးဆိလၢအီၤဘျီ ယဆိကမိၣ်သး အတၢ်န့ၣ် ဒ်သိးဒီးယတဲမုၢ်ကီၢ်လၢယိၤကျိာ်န့ၣ်လီၤ ဖဲးရူၣ်ဧါ တုၤမ့ၢ်လၢတၢ် ခူသူၣ်သ့ၣ်တဖၣ်ထူၣ်ဖျိပှၤသ့ၣ်ညါချုးနတၢ်ဘျီတၢ် အိၣ်ဒၣ်ဘၣ်စံၣ်ယဘၣ်စံၣ်လီၤ. ဒီးတၢ်လီၢ်ဝဲန့ၣ်ဒုး တဲတၢ်ကတိၤလၢာ်လၢာ် ပှၤတပျံၤပယီၤဘၣ်, ပှၤဘူၣ်ပယီၤမးတၢ်လီၢ်တတီၤန့ၣ်, နလဲၤမုၢ်ဆါခါပှၤခးနၤမုၢ်ဆါခါ, နလဲၤမုၢ်နၤခီပှၤခးနၤမုၢ်နၤခီလီၤ. နမ့ၢ်ဟးဖျိးလီၤဖျိးဃုာ်တဂၤခံဂၤဒီး ဆိကမိၣ်တမ့ၢ်မူဘၣ်လၢၤဘၣ်, ပှၤသူဝဲ direct လီၤအဝဲန့ၣ်. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ် လၢအကဲထီၣ်သးတခါ လၢ မုံရွာ လၢစကဲ အတၢ်ပၢ ဘၣ်တၢ်မၤန့ၢ်ဝဲဒၣ် ကိုဝင်းမုန်နိုင် အဘၢၣ်တဒံ ဖဲန့ၣ်အခါန့ၣ်ဒီး အိၣ်ဒီးတၢ်ရဲၣ်တၢ်ကျဲၤမဒုမတၤ ဖဲမၤတၢ်ရဲၣ်တၢ်ကျဲၤအခါန့ၣ်ဒီး ပယီၤသုးလဲၤပၢၢ်ထီၣ်ဒီးတၢ်ခးလိာ်သးကဲထီၣ်ဝံၤဘျီန့ၣ် နးစံၣ်ယၤစံၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤအတၢ်ကစီၣ်န့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.